ဂီၤနံၤဟါနၤလၢကိးဂၤဒဲး, တၢ်ယဲန့ၣ်ပကန့ၢ်မတၤလဲၣ်, စီၤလ့အူ, စီၤလ့အူထိၣ်နီၣ်ကဲထိလၢ Championship နီၤ လၢယိၤကီၢ်နီၤ ဝဲန့ၣ်နီၤ, ကဲဝဲန့ၣ် ပကကွၢ်ထီၣ်သးနီၤ ဝဲန့ၣ် ပှဲၤက့ပှဲၤဂီၤလီၤမ့ၢ်ဧါ, သုနီတယၢ်ကမတၤနီတယၢ်လဲၣ်, စီၤလ့အူ, နီတယၢ်, ခဲခဲန့ၣ် ပကလဲၤကွၢ်သကိး စီၤလ့အူထိၣ်နီၤ ဝဲန့ၣ်, ဝဲန့ၣ် ပကအိၣ်လၢစီၤလ့အူလီၤမ့ၢ်ဧါ, စီၤလ့အူဝဲလီၤ, ဝဲန့ၣ်န့ၣ် ပကအိၣ်လၢစီၤလ့အူကိးဂၤဒဲးလီၤနီၤ ဝဲန့ၣ်နီၤ, စီၤလ့အူပထိဝဲဒၣ်ဒီး မၤစဲးယိၤစံ, ကဲ စီၤလ့အူန့ၣ် ပထိလၢမတၤလဲၣ်, မၤစဲးယိၤစံ, ကဲ မၤစဲးယိၤစံနီၤ Japan နီၤ, Japan ဒီးပှၤကညီနီၤ ဝဲန့ၣ်နီၤ, OK အဝဲန့ၣ် ပကလဲၤကွၢ်သကိး, OK, let's go. စီၤလ့အူ, စီၤလ့အူ, ဝဲစီၤလ့အူ ကဲ, ခဲခဲခဲန့ၣ် ပကကွၢ်မတၤလဲၣ်, စီၤလ့အူ, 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 ကဲ အဝဲန့ၣ် မတၤတပှဲၤတၢ်လံ, Japan မ့ၢ်ဧါ, ကဲ Japan, Japan, Japan ဒီးလံ, ကဲ ဒီးလံ ဒီးလံ, ကဲ အဝဲ Japan ဒီးလံနီၤ Japan နီၤ. Coming into this one off a win. This is a huge moment for him as well, representing Japan on the global stage. Such an interesting backstory to Masayoshi. စီၤလ့အူအဆိနီၤ, being involved in a string of activities, baseball in high school. စီၤလ့အူန့ၣ် သးနီတယၢ်လၢမ့ၢ်ဧါ. Found his way through the in Thailand can't wait for this guy's debut. ပဝဲဒၣ် ထီၣ်မ့ၢ်စီၤလ့အူကဲနီၤ, ထီၣ်ဝဲ, ထီၣ်ဝဲ, ပှၤခိၣ်အယဲၢ်ခိၣ်ဖိတဘိ, We do a lot of our training. အဝဲဒၣ် စီၤလ့အူကဲထီၣ်လီၤ, စီၤလ့အူကဲထီၣ်လီၤ. And although we were in different weight classes, we were in the gym a lot together. We got to talk, you know, so it's really great to see him again. He has a sharp Muay Thai style. You know, and he knows his opponent is close range techniques, those ankles and those knees against that pressure fighter who is undoubtedly gonna be coming to take his head. ကဲ ဝဲဒၣ် Japan န့ၣ် အဘၣ် ဒီးအိၣ်မံမံလီၤဒီး Japan For this debut, exactly like Brian McGrath said, looking to intercept the pressure of his opponent. ကဲ စီၤလ့အူကဲလီၤ စီၤလ့အူကဲလီၤ ဝဲဒၣ် ကဲဝဲဒၣ် ကဲဝဲဒၣ် ဟဲထီၣ်လံ ဟဲထီၣ်လံ စီၤလ့အူကဲလီၤ ဝဲဒၣ် ဟးန့ၢ်လီၤနီၤ ဝဲဒၣ် ဝဲဒၣ် ဝါလီၤဝံၤဒီး စီၤလ့အူကဲတုၤလၢၤဝဲ ဘၣ်ယၤဒီး ဘၣ်နဘၣ်တိၢ်ဒီး စီၤလ့အူမးဝဲ စီၤလ့ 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 ဝဲန့ၣ် ကဲ တၢ်တဂၤန့ၣ် For the red corner, လ့ စီၤလ့အူ စီၤလ့အူ ထံကညီ ထံကညီ ကဲ ဆ့ကညီ ဆ့ကညီ ကဲ ဆ့ကညီ ဆ့ကညီ လီၤဘၣ်ယၤ လီၤ သ့ၣ်ညါထံၣ်ဘၣ် လီၤဖဲအတီၢ်လီၤ ဆ့ကညီ ဆ့ကညီ တၢ်စဲယဲ ဝဲတဲ ကဲ သုဆ့ကညီမး ပျးဆ့ကညီလၢ စီၤလ့အူ စီၤလ့အူ သုနီတယၢ်အံၤ နီတယၢ်အံၤ နီတယၢ်ဖျါန့ၣ် နီတယၢ်ဖျါန့ၣ် နီတယၢ်ဖျါ လၢပှဲၤလၢာ်သ့ၣ်ညါလဲၤဆဲးန့ၣ် မ့ၢ်သ့ၣ်ညါန့ၣ် comment နီၤ ညီလၢဖဲ ကထုးဒ်သုဆ့ကညီမး ကဲ ဝဲ ထံအံၤ ထံအံၤ သုမ့ၢ်ဘၣ်သ့ၣ်ညါန့ၣ် ဟဲ comment လီၤ ကဲ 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 နီတယၢ် နီတယၢ် ကဲ ကဲ တမ့ၢ်စံးဘျုးဘၣ် အိၣ်ဆ့ကညီလၢလဲၣ်လီၤ ဆ့ကညီ ဆ့ကညီဖိဒီး ဆ့ကညီဖိဒီး ကညီဖိဒီး ဝဲ ပှၤလၢလၢနီတယၢ်လၢသးနီၤဘၣ်လၢမ့ၢ်ဧါ ကထိတၢ်ဟးလီၤလၢယိၤကီၢ် လဲၤထိယိၤကီၢ်ဒီး ယိၤကီၢ်လီၤမ့ၢ်ဧါ ယိၤလဲၣ်ဆိဝဲ ကဲ ဘၣ်သးကွၢ်လံဒီး လံစံးလၢယါလံဒီး နီတယၢ်လၢလီၢ်ခံဒီး နီတယၢ် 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 လၢနီတယၢ်အံၤ လၢသးနါဝဲလၢထဲးထူလၢမ့ၢ်ဧါ နီတယၢ် နီတယၢ် ကညီဖိ က ညီဖိဝဲ စလ့ စလူစ့ဖဲမး ကဲ ထီၣ်လံ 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 အိၣ်ဘၣ်စ့ဖဲလဲၣ် ဘါထုကဖၣ်လံ စလူဘါထုကဖၣ်လံ Muay Thai division. ဖုလီၤလံ ဖုလီၤလံ ဝါ ညီဖိ ညီဖိ ပသးပ့လံ လံလါ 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 ညီဖိလံလါ Bantamweight Muay Thai. Introducing first, out of the blue corner, training out of Free Fighter, representing မစယိၤၡံ မစယိၤၡံ တၢ် Japan နီၤ မစယိၤၡံ မစယိၤၡံနီၤ Japan ကဲ ဝဲန့ၣ်န့ၣ် ဒီးမတၤလဲၣ် စီၤလ့ စီၤလ့ ကနနန And a 96% win rate. Representing Myanmar, Man of Steel, စီၤလ့အူ. ကဲ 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 ဝဲန့ၣ် ကွၢ်ဖုထီၣ် ဖုထီၣ်တစဲး ဖုထီၣ်တစဲးဖိ ဝဲ ဝဲန့ၣ် ထံလီၤ ထံလီၤ ဝဲန့ၣ် ကဲ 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 ကွၢ်ကွၢ်လီၤ ကွၢ်သးထံလံ တထံၣ်ဘၣ်တယံာ်လံ တထံၣ်ဘၣ်တယံာ်လံ ဝဲန့ၣ် ဝဲ စလူ ဟ့ အ့စ့လီၤ အ့စ့လီၤ Representing the pinnacle of fighting, Tsuhashi ဖးန့ၣ် in the red. စလူထူလံ စလူထူလံ စ့လီၤ စ့လီၤ ဝဲ စ့လီၤ စ့လီၤ ထးကုနီၤ ထးကု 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 သးမနံၤစိကံ Such an interesting style. သးမနံၤစိလ့အူ Move forward style. ကွဲလ့န့ၣ် စ့လီၤ စ့လီၤ Stylistic. ဟ့ ထီၣ်လံ ထီၣ်လံ ဟ့ ဘျးထံလံ Leo is going to, so Leo is going to, စလူ စလူ What techniques is he going to use? What sort of combinations is he going to throw? I know. ကွၢ်ဘၣ် ပှၤန့ၣ်မၤမ့ၢ်ပှၤတဲာ်တဲာ်အီၤမ့ၢ် တဲာ်စ့လီၤ တဲာ် တဲာ် ဒီးန့ၣ်လီၤဝဲန့ၣ် တဲာ်အီၤ တဲာ်အီၤ ပှၤဘၣ်တ့ၢ်စလူကဆီၣ်လၢဖိလီၤ လီၤပျံၤလီၤစလူခိလၢ မ့ၢ်ဆီၣ်လၢခိဒုးဖီ So Leo, he told us. စိလ့အူ ဘၣ် စီၤဘၣ်န့ၣ်လီၤ မ့မ့ၢ်လၢ ပှၤထိၣ်ဒုးဘၣ်န့ၣ်ဘၣ်ဝဲန့ၣ် ဝဲ ဆါမး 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 ဒ်သိးလၢ ဝဲ ထီၣ်လၢသံဝဲန့ၣ် ထီၣ်လၢသံ ပှၤဒူရၢဘၣ်ဘၣ်ခဲအံၤ ညီဖိကဲကဲနီၤ ဝဲ ဂ့ၤဘၣ်သ့နီၤဝဲ ဂ့ၤဘၣ်သ့ဝဲ ညီဖိ တၢ်မ့ၢ်အဘီကၢ်လၢညီ ထံကီၢ်တအိၣ်န့ၣ်ဘၣ်ဖိဝဲ ညီ ဘၣ်လဲၤလၢ ယီၤခၢၣ်စး စ့လီၤ စ့လီၤဝဲ ဒ်လဲၣ်ဒ်ကိၢ်လူၤလီၤ ဒ်လဲၣ်ဒ် စိလ့ စိလ့ အိ ဝဲယၤလံဝဲ ကယပၢ် ပၢ်လၢကဆီၣ်ဝဲလီၤနၤ မ့ၢ်မ့ၢ်ချ့ကဲဖိ လၢဆီၣ်လၢဝဲဘျၢဘၣ် ဝဲ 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 လီၤကဲဘ့ၣ် ဘ့ၣ်သိလီၤဝဲ သိလီၤ စိလ့အူ ဝဲန့ၣ် ယၤ မ့ၢ်ဧါ အီၣ်စူၤဘျၢမ့ၢ်ဧါ အပ့ၤပၠးလၢဝဲလီၤတံၢ်ဝဲလံ စ့လီၤလိၣ်ထံးကဲအံၤ ပှၤလၢထံးဒီးန့ၣ်လဲၣ် ထး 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 ဝဲ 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 စီၤ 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 စ့လီၤ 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 ဘၣ်နီဘၣ် စ့လီၤ Nice teep there on the top of the လၢမၤလီၤ သးနံၤအိၣ်ဝဲန့ၣ် တဲဒ်စ့လၢတဲဒ် Is underneath the punches. ယၤလံ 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 ယပၢ်ပျံၤယဲ ယဘၣ်ထိၣ်တလီၤဘၣ် ယဘၣ်ပျံၤလဲၣ် လီၤဘှံးလဲၣ် လီၤဘှံးလဲၣ် ယဘၣ် ထံ ယၤမ့ၢ်နုၤ ယပၢ်မ့ၢ်ယၤမ့ၢ်နုၤ အလါ ကွၢ်ဂ့ၤမး ဟဲက့ၤဟဲဘါလီၤ ဟဲက့ၤဟဲဘါ ပညီဖိ ကွဲးဘၣ်နီတယါစဲးဖိဒီး ဆူညါ ဆူညါလံ လၢခံမ့ၢ်ယၤလံ မ့ၢ်ယၤလံ မ့ၢ်ယၤလံ ထါ န့ၣ် Well-rounded. ခီထီမး အ့စ့လီၤဒဲး, ထါ, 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 တၢ်တံၢ်, ထါ, ဘၣ်နီၢ်ဘၣ်နီၢ် စ့လီၤ, စ့လီၤဝဲဒၣ်, ဝဲဒၣ်ဘ့ၣ်လီၤလိာ်ဆ့ကညီလီၤဝဲဒၣ်. This is the world's largest martial arts စ့လီၤ စ့လီၤ. Winning convincingly gives them the greatest opportunity to join the ranks of the best strikers in the world and one စူကယံၤလီၤ စူကယံၤ, second round here of this လူလံဝဲလူလီၤပှၤလီၤ လူလီၤစလူလံ, လူလီၤပှၤလီၤ လူလီၤ. ဝဲဒုးယၤန့ၣ်ဆိလံ, ညါဝဲထံလၢနီၣ်, ညါဝဲထံလၢပှၤတထံ, ညါထံဒုး, တဂ့ၤဘၣ် တဂ့ၤဘၣ်, ယၤလံ ဆိလၢယၤလံ, ဆိလၢယၤလံ, လူလံ လူလံ လူလံ, လိၣ်ဘၣ်လိၣ်ဘၣ်သ့ၣ်ညါဝဲလီၤ ထုးဝဲန့ၣ်လီၤ, စ့လီၤ စ့လီၤဝဲ, သ့ၣ်ညါဝဲလီၤ, ယၤလံ, သီဆးလီၤ. ပှၤ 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 ပှၤ, ဆိလ့အု, ဆိလ့, ဝဲ, မ့ၢ်ဘၣ်ဒီး, နီၢ်ဖုကဲး, သဆ့လီၤနၤ, စလူၤနီၢ်ဖးထီယၤကွဲလီၤ, ဝဲ, ဆူၣ်ဒံး ဆူၣ်ဒံး ဘၣ်နီၣ်မး ဘၣ်နီၣ်မး, ဘၣ်နီၣ်မး, ယၤလံ ဆိလ့ ယၤလံ, ဆိလ့မ့ၢ်လူၤဖိန့ၣ်လီၤ, ဆိလ့မ့ၢ်လူၤဖိန့ၣ်လီၤ, န့ၣ်ဖိလံ ဆံနၢ်ခံလီၤလံ, ဆိလ့အူ, ဆိလ့အူ, မ့ၢ်ကးပူၤပူၤန့ၣ်ဘျါ, မ့ၢ်ကးပူၤပူၤန့ၣ်လီၤလီၤဝဲ, စ့လီၤန့ၣ်, ဝဲဖိတသ့ဘၣ် စုလိၤဝဲ, ယၤ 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 ဆိလ့ယၤ, ယၤ, ယၤ, ပူၤပူၤန့ၣ်လီၤလီၤ, ယၤ, ယၤဝဲ, ဘ့သိးလီၤ မ့ၢ်ပူၤန့ၣ်ဆိလ့လဲၤလီၤ, မ့မ့ၢ်ပူၤန့ၣ် ဆိလ့ ယၤဝဲ, ဆိလ့ယၤ, ဆိလ့, ဆိလ့, လူၤမ့ၢ်ပူၤ လူၤမ့ၢ်ပူၤ, လူၤ လူၤ ဆိလ့, လီၤဘှံးလံ လီၤဘှံးလံ, ယိလၢၤဘၣ် စ့လီၤ စ့လီၤ, ဆိလ့ယၤ, လီၤဘှံးလံ, ဆူၣ်လၢၤဘၣ် ဆူၣ်လၢၤဘၣ်, ဆူၣ်လၢၤဘၣ်, ဆိလ့ယၤ, ယၤ, ဆိလ့ယၤ, ယၤ ယၤ, ခိၣ်ဘိတဘိန့ၣ် ယၤ ယၤ, ယၤ, ဆိလ့အူ, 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 လၢ လၢ လၢ, လီၤ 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 လီၤ, ဆိလ့အူဝဲ, ဆိလ့လူၤထိလံ, ဝဲဆီလၢ, လူၤထိ လူၤထိ, ဆိလ့, ဆိလ့အူ, အသွံလီၤလံ ဘၣ်သ့ၣ်သွံလီၤလံ, ဆိလ့အူ, ဆိလ့အူဝဲ, လူၤထိလံ, ဖုဘၣ်ဆၣ်န့ၣ် လိၣ်ပာ်ဆ့ဘၣ်လီၤဝဲ, ဆိလ့အူ, ဆိလ့အူဝဲ, ယၤ, ဆိလ့ယၤမနုၤ, ထီၣ်လဲၤသံ ထီၣ်လဲၤသံ, ယၤမနုၤဝဲ, ခိၣ်လိၣ်ထံဘၣ်လီၤ ခိၣ်လိၣ်ထံဘၣ်လီၤ, လိၣ်ထံဘၣ် လိၣ်ထံဘၣ်, လိၣ်ထံ, ဖိတံ, ဖိတံ, ဖိ, တၢ်တကံ, လီၤသ့လၢၤဘၣ် ယၤမနုၤဝဲ, ပှၤလဲၣ်ဒုး, ပှၤယဲၢ်, ဟဲလၢနရံဘၣ်ဒီးလီၤ, ဝါ, ဆိလ့ဝဲလူၤဖးရၤညါ နီၢ်နီၢ်ဆိလ့ဝဲမၤ, လိၣ်ဒုးက့ၤအီၤ, ဆ့ကၤဒီဖး, ဆ့ကၤ, စ့လီၤဝဲန့ၣ် စ့လီၤ, ဝဲတဲအီၤဘၣ်လံ ဖီၣ်ဝဲဖီၣ်ကလုာ်, န့ၣ်ဆိလ့ယၤဝဲ, အထိရၣ်ဖိမိၢ်ကဲလီၤ, စူၤအဘျဲၣ်ဝဲ စူၤအဘျဲၣ်ဝဲ, ခီဖုဘၣ်ဆၣ်န့ၣ်, ကဲ ပျးသုနီၢ်ယါကဲဝဲဒီး နီၢ်ယါ, ယါနီၢ်ယါ, ကဲ 30 30, ဆဲးဆိလ့နီၢ်ယါဒီးခွဲးလီၤဝဲနီၤ, မ့ၢ်လၢဆဲးဝဲကွၢ်မဲလီၤ, လီၤဘှံး, လီၤဘှံး, ကဲ, ဆိလ့လူၤလံ, ဆိလ့ယၤလံ, ဆိလ့အူအမး, ဆိလ့အူ, ဆိလ့အူ, ယၤမနုၤ ဆိလ့အူ ယၤမနုၤ, ယၤဆိလ့အူ ယၤ, ဆိလ့ထီလီၤဝဲန့ၣ် မ့ၢ်ပူၤန့ၣ်, ယၤ, အထီန့ၢ်ဘၣ်ဝဲ အထီတသ့ဘၣ်, ယၤမနုၤဆိလ့အူ, မ့ၣ်ပိၢ်န့ၣ် စိလ့အူ, အဃိန့ၣ်မ့ၢ်န့ၢ်ဖးန့ၢ်ဝဲ, ပှၤ ပှၤ, စိလ့လီၤလၢပူၤကွၢ်, ဖိဘျုးလံ, လံၤခံ, ယါမ့ၢ်, ယါမ့ၢ်ဝဲန့ၣ် ယါမ့ၢ် စိလ့အူ, ပှၤယါပှၤဖီကၠူလံဒဲးန့ၣ်, ယီၤလံ ယီၤလံ, ခီဖျိဘၣ်ဆၣ်သနာ်က့, စ့လီၤ စ့လီၤ, စ့လီၤတဘၣ်ဘၣ်ဘၣ်, လူၤအီၤ လူၤအီၤ, စိလ့အူလူၤအီၤ, လူၤအီၤ, အမ့ၢ်ကွၢ်ကၠူန့ၣ်လီၤပျံၤထီၣ်ဝဲန့ၣ်, လၢလၢ, နရံဘၣ်လီၤ နရံဘၣ်လီၤ, ယါမ့ၢ် ယါမ့ၢ်, အဝဲထိၣ်လီၤ, Around the circuit. For a long time, he's been waiting for this moment. Tsuhashi. And the question is, ဝဲလဲၤလူၤပူဝဲလံဒၣ်ဝဲန့ၣ်န့ၣ်, စိလ့အူယါ, စိလ့အူယါ, စိလ့အူယါဝဲအံၤ, ဝဲမ့ၢ်တကိးပှဲၤ, ဒူမ့ၢ်ဝဲ, ယါ, ထုးဒၣ်ဝဲ ထုးဒၣ်ဝဲ, လူၤအီၤ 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 စိလ့အူလူၤအီၤ, လူၤအီၤ, လူၤအီၤဝဲန့ၣ် အထိဂ့ၤလီၤ, ယါမ့ၢ်န့ၣ်, ခိၣ်သၣ်ခံ ခိၣ်သၣ်ခံ, ကွဲးပဲလီၤဝဲဖး, ခိၣ်သၣ်ခံဒုးမၤန့ၣ်, စရီလီၤ, ကွဲးပဲလီၤဝဲဖး, လီၤကွံာ်ယဲၢ် လီၤကွံာ်ယဲၢ်, လီၤကွံာ်ယဲၢ်လံဝဲဒုး, တဲလံ တဲလံ, ယၤ ယၤ, စ့လီၤ ပူၤပူၤ, လူၤအီၤ လူၤအီၤ, မ့ၢ်တခီန့ၣ်, လီၤကွံာ်ယဲၢ် လီၤကွံာ်လံ, ညီဘၣ် ညီဘၣ်, လီၤကွံာ် လူၤ လူၤမ့ၣ်ပိၢ်, ပှၤမ့ၢ်ထီၣ်ယဲၢ်ဆ့န့ၣ် ပှၤ မ့ၢ်သံလီၤ, လူၤအီၤ လူၤအီၤ, လူၤအီၤ, စိလ့အူယါမ့ၢ်န့ၣ်, ယါမ့ၢ်န့ၣ်, ယါမ့ၢ်န့ၣ် တဲဒၣ် လူၤအီၤ, လူၤထဲမ့ၢ်န့ၣ်, လီၤလံ လီၤလံ လီၤလံ, ယါ ယါ, စိလ့အူအံၤ, နဒံပကညီဖိ, စိလ့အူ, ကဲပကကွၢ် ပကကွၢ်ဝဲန့ၣ်ဒၣ်, က့န့ၣ် ဖးန့ၢ်လီၤ ဖးန့ၢ်လီၤ, စိလ့အူ, စိလ့, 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 ဖးန့ၢ်လီၤ ဖးန့ၢ်လီၤ, ခီ ထံန့ၣ်ဘျါဒီး, မ့ၢ်ထံ, ယါ, ယါန့ၣ်ဖိန့ၣ်လံ, ဖဲန့ၣ်ထံ, ဖဲန့ၣ်ထံ, ဖဲန့ၣ်ထံဝဲန့ၣ်, စိလ့အူဝဲအံၤ ကညီဖိလီၤ, ဝဲန့ၣ်တထံ ဝဲန့ၣ်ဒူ, ဒူ, လီၤပၢလီၤဝဲန့ၣ်, ခိၣ်ဘိန့ၣ်ဂ့ၤဒ်မ့ၢ်ဧါ, ဘျါလၢ် ဘျါလၢ်ဝဲန့ၣ်, ဝဲန့ၣ်မ့ၢ်ကညီဖိ ကညီဖိအံၤ ကညီဖိ, နဒၣ်လၢ, မ့ၢ်လၢကညီန့ၣ် အိၣ်တထီၣ် နီတယၤ နီတယၤအံၤ နီတယၤ, ကဲကနၣ် In the third round, your referee has called a stop to this fight. Your winner, by way of technical knockout, Soe Lay Oo. ကညီဖိ နီတယၤ ဆ့ကၤ နီတယၤ, နီတယၤသၢဘ့ၣ်ယၤအံၤ နီတယၤသၢဘ့ၣ်ယၤ, ကဲ ပှၤ interview ပှၤ interview, ကျီၤဝါ ကျီၤဝါ interview ကျီၤန့ၣ် ပှၤဘၣ်မၤ translate လီၤ, ဘၣ်နီတမံၤဘၣ်, ဘၣ်နီတမံၤဘၣ် ဝဲအိၣ်ဃိ, ကျွဲကလ့ဝဲ ကျွဲကလ့, ဖိသၣ်ဒိၣ်လၢခံလၢအီၣ်စလူၤန့ၣ်, န့ၢ်ဘၣ် န့ၢ်ဘၣ်ညါဘီဒီး Soe Lay Oo, your pressure was incredible. What was your motivation coming into this bout? အကို ဒီနေ့ည ကစားသွားတာ အရမ်းကောင်းပါတယ်ပေါ့နော်။ အကို ဒီပွဲမှာ နိုင်ရဖို့အတွက် ဘာတွေက အကို လှုံ့ဆော်ပေးထားခဲ့ရလဲ မသိဘူးဗျ။ ဒီပွဲက ကျွန်တော် လွန်ခဲ့တဲ့ 2 လလောက်က ကျွန်တော် ပြင်ဆင်ထားတာပေါ့နော်။ ဘာလို့ဆိုတော့ ONE ဆိုတာ ကျွန်တော်တို့ ကမ္ဘာမှာ ONE ဆိုတာ နာမည်ကြီးရှိတယ်ဆိုတော့ ONE ရောက်ဖို့ဆိုတာ မလွယ်ဘူးပေါ့နော်။ ဒီလိုမျိုး ရောက်တဲ့ အခွင့်အရေးရတဲ့အတွက်ကြောင့် ကျွန်တော် အကောင်းဆုံး ပြင်ဆင်လာတယ်လို့ ပြောချင်ပါတယ်။ ဝဲန့ၣ်မး အမ့ၢ်တဲကညီကျိာ်ဒုးဖးန့ၣ် တမ့ၢ်အဝဲ translate အအိၣ်လၢပယီၤ So this time, this is the chance for him to try one. So that's why he think he went for this tonight. Well, Solio, guess what? You just picked up a 350. ကါတခီန့ၣ်လံ ကါတခီန့ၣ်လံ 3 သိန်းခွဲ ကျွန်တော် အရမ်းပျော်ပါတယ်။ ကျွန်တော် ကျေးဇူးတင်တယ်။ ဒီ ONE တာဝန်ရှိတဲ့ လူကြီးမင်းများအားလုံးလည်း ကျွန်တော် ဒီထက်မက အရမ်းကျေးဇူးတင်ချင်တယ်လို့ ပြောချင်ပါတယ်။ ဒီကိုလည်း ကျွန်တော် အရမ်းကျေးဇူးတင်ပါတယ်လို့ ကျွန်တော် ပြောချင်ပါတယ်။ He wants to say thank you to everybody, to his boss, and to One Championship, and he's so happy right now. Can't wait to see you back in action. Lumpini Stadium, give it up for your winner, စိလ့အူ. ပှၤမ့ၢ်တဲ မ့ၢ်ဘၣ်တဲကညီလီၤ မ့ၢ်တဲလၢဆံတဲ ကဲ ဝဲ ဟါလၢ ဟါလၢ တၢ်သွံၣ်လီၤလၢကဲလံ ကဲ ကဲ ဝဲဒုး ဝံၤလံ ဝံၤလံ စိလ့အူ ကွၢ်တဘျဲဘၣ် ထိၣ်ဒုး ကွၢ်တဘျဲဘၣ် ဘ့ၣ်ဘျဲဘၣ်လၢ ဘ့ၣ်ဘျဲဘၣ်လၢ သၢပနံးန့ၣ် အိၣ်တတးဖိလီၤ တထံၣ်ဘၣ်ခိၣ်လၢဖးအံၤ ပှၤသးထံၣ်တၢ်လၢ 50 စ့ၢ်ကီး 50 နီၤ ပှၤသးထံၣ်ယဲ 50 နီၤ ဝဲန့ၣ် 50 လၢနသ့ၣ်အမၤတပ့ၢ်လၢၤဘၣ် ထိ 30 လီၤ နက့အမၤတပ့ၢ်ဘၣ် အဝဲန့ၣ် 20 န့ၣ်လီၤမ့ၢ် ဧါ လီၤ 10 မးန့ၣ် လီၤပဲတကဲ လီၤပဲတကဲလံနီၤ အဝဲအံၤဒုး စိလ့အူနၢၤလံနီၤ ဒီပုၢ်ဝဲၢ်နီၤ အဝဲန့ၣ် ကဲဟ့ၣ်ဘၣ်လိာ်သး ဟ့ၣ်ဂံၢ်ဘါကညီဖိဝဲ ကညီဖိမုၢ်တနံၤန့ၣ် ကဲဆံကီၢ် ကညီနီတယၤ ကဲ ပစံးဘျုးဘၣ်ပှၤကွၢ်တၢ်ဖိကိးဂၤဒဲး ပျၢ် ထံၣ်လိာ်သးလၢတၢ်အိၣ်မူဒၣ်လီၤ.